ကဲ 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 ဂီၤနံၤဟါနၤလၢအဂ့ၤ သမူသကိး, ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ ခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဂၤဒဲးတက့ၢ်. မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါသုလီၤ. တၢ်ဂ့ၢ်တၢ်ကျိၤဒုး ပကနၢ်ဟူဘၣ် တၢ်ဂ့ၢ်တၢတခါန့ၣ် တနံၤညါအံၤ သုးက့သၢအသုး ဒီးအဝဲန့ၣ် PDF သုးပာ်ဖှိၣ်ထီၣ်န့ၢ်ဝဲဒၣ်တၢ်လီၢ်တတီၤန့ၣ်လီၤ. အဝဲန့ၣ်တၢတၢတခါ, ဒီးခံခါတခါန့ၣ် အဝဲကဆ့ၣ်ကီၢ်ခဲအံၤ ဖီၣ်န့ၢ်ဝဲဒၣ် ပကတဲလၢ ခီပညီပယီၤအသုးမီၤစိရိၤအလက်အောက်ခံ အဖီလာ်န့ၣ် ဒီဒူၣ်ဒီဂီၢ်မ့ၢ်နီၤ, အဝဲတၢ်ဂ့ၢ်တၢ်ကျိၤန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ဘီန့ၣ် သၢခါတခါန့ၣ် ဘၣ်ဃးလၢထံဒိၣ် ဒၣ်ဝဲ ပှၤလီၤဘျၢကွံာ် ဒီးလၢအကျါန့ၣ်သုးစ့ၢ်ကီး လီၤဘျၢဝဲဒၣ် PDF သုးအီၤဒီးလီၤဘျၢ ပယီၤသုးအီၤဒီးလီၤဘျၢ သ့ၣ်တဖၣ်တၢ်ဂ့ၢ်တၢ်ကျိၤန့ၣ်လီၤ. တၢ်ဂ့ၢ်တၢတၢတခါန့ၣ် အဝဲယဟံးန့ၢ်လၢ ခေတ်သစ် Media အပူၤ တဂီၤညါအံၤလီၤ. ကွဲးလၢဒၣ်ဖဲ 15 သီ ဂီၤခီဆၢကတီၢ်န့ၣ် အဝဲ PDF သုး ဒီး KNLA အသုး ပာ်ဖှိၣ်သ့ၣ်တဖၣ် လဲၤထီၣ်မၤန့ၢ်ဝဲဒၣ် ပယီၤတၢ်လီၢ်တတီၤ လၢပယီၤကိးဝဲဒၣ်လၢတိတဒါ, မ့မ့ၢ်ပှၤကညီန့ၣ်ကိးဝဲဒၣ်လၢ တိၤသ့ၣ်ဖူန့ၣ်လီၤ. ဒီးထီၣ်ဝဲဒၣ်ဒီး ဒွဲၣ်အူဒွဲၣ်ပျီကွံာ်ဝဲဒၣ် မၤဃူမၤပျီကွံာ်ဝဲဒၣ်ဝံၤလၢာ်ကျ့ၤမတ့လံန့ၣ်လီၤ. တၢ်လၢပှၤကိးလၢတိၤသ့ၣ်ဖူန့ၣ် အိၣ်ဆီလီၤအသးတၢ်လီၢ်ဖဲလဲၣ် ဒီးအိၣ်သိၣ်လီၤအသးဖဲလဲၣ်ဒီး မ့မ့ၢ်ပှၤသုးက့သၢဒီးသ့ၣ်ညါကိးဂၤဒဲးလီၤ. ဘၣ်ဆၣ်ဒီးပှၤသုးက့သၢဖိတမံၤဟီဒီး အဝဲပကတဲပျးအီၤနီၤ အဝဲတၢ်လၢတိတဒါန့ၣ် အိၣ်သိၣ်လီၤအသးလၢပကတဲဘူးဒီးဘီကထး လၢအဘူးဒီးအဝဲန့ၣ်န့ၣ် ခီပညီန့ၣ် အဝဲကိးဝဲဒၣ်လၢ ဖယါလ့ကိဧါ အဘူးဖဲန့ၣ်လီၤ. ဒီးပယီၤန့ၣ်လၢဖဲန့ၣ်ဟီန့ၣ် အိၣ်ကဒၣ်လၢပကတဲဆွ့ၣ်စ့ၣ် လၢဆီတံၢ်အဝ့ၢ်ဒီး လၢအဝဲလၢၢ်ဒိၣ်အဝ့ၢ်န့ၣ် ပယီၤန့ၣ် တၢ်ဘၢၣ်စၢၤန့ၣ် တၢ်လဲၤထီၣ်က့ၤလီၤန့ၣ် အိၣ်ထီၣ်ဝဲဒၣ်ဖဲ ပကတဲလၢ တိၤသ့ၣ်ဖူဖဲန့ၣ်တတီၤမ့ၢ်နီၤ. ဒီးအဝဲဖဲပှၤလဲၤထီၣ်ဝဲဒၣ်အဆၢကတီၢ်န့ၣ် ပယီၤသုးလၢခီၣ်ချၢသုးရ့ၣ်လၢအမ့ၢ်ဝဲဒၣ် 264 အဝဲနံၣ်ဆီလ့ သ့ၣ်တဖၣ်ခးကၠိဝဲဒၣ်ကျိဖးဒိၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် မၤန့ၢ်တၢ်ဖိတၢ်လံၤထဲလဲၣ် ဒီးတၢ်သံတၢ်ပှၢ်အိၣ်ထဲလဲၣ် ဒုၣ်ဒါသံပှ့ၤဂၤလဲၣ်န့ၣ် အဝဲတၢ်တသ့ၣ်ညါအီၤဒံးဘၣ်. ခီဖျိလၢပှၤအိၣ်လၢတၢ်မဲာ်ညါသ့ၣ်တဖၣ်န့ၣ် အဝဲပကတဲလၢ တန့ၢ်ဘၣ်ဝဲဒၣ် ခီပညီ internet တဂ့ၤဘၣ် လဲတအိၣ်ဘၣ် အဃိသတးန့ၣ် တၢ်တသ့ၣ်ညါအီၤဒံးဘၣ်န့ၣ်လီၤ. အဝဲန့ၣ်မ့ၢ်တၢ်တခါလၢပအဲၣ်ဒိးပာ်ဖျါထီၣ် ဒီးဒ်န့ၣ်အသိးပှၤအိၣ်လၢတၢ်မဲာ်ညါသ့ၣ်တဖၣ်စ့ၢ်ကီးန့ၣ် ဒ်သိးလဲမ့ၢ်ဂ့ၤမ့ၢ်ဂ့ၤ ဖိလဲမ့ၢ်ဂ့ၤဘၣ်ဆၣ်သနာ်က့န့ၣ် ကဒီသဒၢဒ်အသးလၢအဝဲန့ၣ် ပကတဲလၢ ကဘီယူၤ ဒီးဒုၣ်ဒါကခးတပျီၤတၢ်အဃိသတးန့ၣ် အဝဲတပာ်ဖျါထီၣ်ဝဲဒၣ်တဘျီဃီတဘျီဃီဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢပအဲၣ်ဒိးတဲ ဒီးတၢ်လီၢ်ဝဲန့ၣ်န့ၣ် မ့ၢ်ကွၢ်က့ၤလၢပရဲလိာ်ကျိအကၢၢ်ခိၣ်န့ၣ် ပကတဲလၢ လၢညါန့ၣ်အိၣ်ဝဲဒၣ်ဒ်သိး တၢ်လီၢ်န့ၣ်တဘျုးတီၤညါမ့ၢ်နီၤ. နာ်က့ဟီန့ၣ် ဖဲမဟါကိၣ်န့ၣ် အအိၣ်ဖဲဘီကထး က့ၤသုးအသးတခါန့ၣ် သုးက့သၢထီၣ်မၤန့ၢ်ဝဲဒၣ်လၢညါတနွံခံနွံလံ ဒီး အဝဲ လၢညါတနွံလီၤမ့ၢ်နီၤ တနွံခံနွံဒိၣ်ကတၢၢ်ထဲန့ၣ်လီၤ. ထီၣ်ဝဲဒၣ်တခါဃီလၢကွဲးလၢ 8 မံးနံးအကတီၢ်ပူၤန့ၣ် နာ်က့အခါဒီးထီၣ်ဝဲအတံာ်တာ်ပှ့ၤမံးနံးလဲၣ် 15 လဲၣ်ဟီဒီး ပှၤတသ့ၣ်ညါလီၤတံၢ်လီၤဆဲးဒံးဘၣ် ခီဖျိလၢလဲတအိၣ်ဘၣ်အဃိ ဒ်သိးပတဲအသိးန့ၣ်လီၤ. ဒီး ထီၣ်ဝဲဒၣ်န့ၣ်ဂ့ၤဂ့ၤန့ၣ်လီၤ. ဒီးလၢအဂၤတခါယအဲၣ်ဒိးပာ်ဖျါအီၤက့ၤလၢမဟါန့ၣ် ပှၤသံကွၢ်ယၤလၢ သုးက့ဃုထီၣ်န့ၢ်ဝဲဒၣ်တၢ်လီၢ်တတီၤလၢပယီၤစံးဝဲန့ၣ်န့ၣ် အဝဲ ပယီၤန့ၣ် တၢ်သံတၢ်ပှၢ်န့ၣ်အိၣ်ဆံးအါလဲၣ် ဘၣ်ဒိန့ၣ်အိၣ်ဆံးအါလဲၣ်ဒီး အဝဲခဲအံၤန့ၣ် တၢ်ကစီၣ်န့ၣ်ဟးထီၣ်လီၤတံၢ်လီၤဆဲး ပယီၤန့ၣ်သံတ့ၢ်ဝဲဒၣ်လၢစခါအီၤဖဲန့ၣ်န့ၣ် ဃိးဂၤ သံတ့ၢ်ဝဲဒၣ်ဃိးဂၤဒီးဘၣ်ဒိန့ၣ်ကအိၣ်လၢပှၤ 30 ကပိာ်ကပၤ ဖဲန့ၣ်အဃိသတးဒီး အဝဲတိၢ်ဝဲတန့ၢ်လၢၤဘၣ်ဒီး အဝဲသ့ၣ်တဖၣ်န့ၣ် ဘၣ်ဟးထီၣ်ကွံာ်ဝဲဒၣ်လၢစခါဝဲန့ၣ် ဒီးပှၤတၢ်ပၢၢ်ဆၢဖိသ့ၣ်တဖၣ်န့ၣ် လဲၤမၤရှဲမၤပျီ လဲၤမၤရှဲမၤလ့ကွံာ်ဝဲဒၣ်လံန့ၣ်လီၤ. အဝဲန့ၣ်တၢ်ကစီၣ်ဟးထီၣ်ကွံာ်ဝဲဒၣ် လီၤတံၢ်လီၤဆဲး ဖဲမဟါ မုၢ်ဟါလီၤဆၢကတီၢ်န့ၣ်လီၤ. အဝဲန့ၣ်တၢ်ကစီၣ်တၢတၢတခါလၢယအဲၣ်ဒိး update န့ၢ်သု ဒီးခံခါတခါတၢ်ကစီၣ်လၢယအဲၣ်ဒိး update အီၤန့ၣ် မ့ၢ်ဝဲဒၣ်လၢပသိး နီၢ်ဆူၣ်မ့ၢ်ဂ့ၤ ကၠီမဲမ့ၢ်ဂ့ၤ သံၣ်ဘီမ့ၢ်ဂ့ၤ ဖဲဒုၣ်ဒါခးလီၤတၢ်ကျိဖးဒိၣ်အဆၢကတီၢ်န့ၣ် ဟံၣ်တနီၤဒုးအူထီၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ဟံၣ်လၢအဘူးလိာ်အသးဖဲန့ၣ်န့ၣ် တနီၤနီၤတအူထီၣ်ဘၣ်. ဘၣ်ဆၣ်ဒီး အဝဲ KPDF မ့ၢ်ကဆ့ၣ် PDF သ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်, အဝဲန့ၣ်ပှၤအီၣ်ဆှၢနၤတၢ်ကစီၣ်လီၤတံၢ်လီၤဆဲးလၢ ပှၤဒူဖိသဝီဖိဒၣ်လဲာ်တနီၤလၢအဘၣ်ဃုာ်ဒီးသုးသ့ၣ်တဖၣ်န့ၣ် အဝဲမ့ၢ်ထံၣ်ဝဲဒၣ်လၢဒူဖိသဝီဖိလၢအပာ်ဖှိၣ်မၤသကိးတၢ်ဒီး PDF မ့ၢ်ဂ့ၤ, KIA မ့ၢ်ဂ့ၤ သ့ၣ်တဖၣ်န့ၣ် အဝဲ ခီပညီတၢ်သိၣ်မ့ၢ်နီၤ ပှၤဝဲအံၤပှၤဝဲအံၤလီၤန့ၣ် အဖဲပယီၤခးတၢ်ကဘီယူၤ အဆၢကတီၢ်ဝံၤအလီၢ်ခံန့ၣ် အဝဲသ့ၣ်တဖၣ် ဟးဒွဲၣ်ထီၣ်ဝဲဒၣ်ပှၤဟံၣ်ပှၤဃီ, ဒီးဟးဒွဲၣ်ထီၣ်ဝဲဒၣ်ပှၤလီၢ်ပှၤကျဲ ဒွဲၣ်ထီၣ်ဝဲဒၣ်ပှၤလၢအတၢ်တဖိမံဒီးသ့ၣ်တဖၣ်န့ၣ် ဒွဲၣ်ထီၣ်ဝဲဒၣ်အလီၢ်ကျဲအဃိသတးန့ၣ်န့ၣ်ဒီး ကဆ့ၣ် အဝဲကဆ့ၣ်အပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဖီၣ်န့ၢ်ဝဲဒၣ်လၢတၢ်ခူသူၣ်အပူၤ, ဒီးဖီၣ်န့ၢ်ဝဲဒၣ်လၢ တၢ် ခီပညီန့ၣ် ဖီၣ်န့ၢ်ဝဲဒၣ်လၢ ယါဖၠးဒီးအိၣ်က့ၤ တနီၤနီၤဒီးပှၤဆှၢန့ၢ်ခူသူၣ်အတၢ်ကစီၣ်ဒီးအိၣ်က့ၤ စ့ၢ်ကီးန့ၣ်လီၤ. ဒီးပထံၣ်ဘၣ်လၢအဝဲသ့ၣ်တဖၣ်န့ၣ် ပှၤဖီၣ်န့ၢ်အီၤဒီးပှၤသမံသမိးအီၤန့ၣ်လီၤ. ဘၣ်ဆၣ်ဒီးပှၤလၢအအိၣ်လၢ စစ်ကောင်စီ အတၢ်တီခိၣ်ရိၣ်မဲဖီလာ် လိၤလိၤတကရၢဟီဒုး လၢပယီၤမၢလီၤဒ်သိးတၢ်မဲာ်ချံသ့ၣ်တဖၣ်လိၤလိၤတကရၢဟီဒုး အဝဲန့ၣ် ပှၤခါခီန့ၣ်မ့ၢ်နီၤ ပှၤကဟံးအရ့ ဒီးမ့ၢ်ဘၣ်လီၤလၢထီၣ်ပူၤဒီး ကလီၤလၢထီၣ်ပူၤ သနာ်က့ဟီန့ၣ် တုၤလၢအဝဲသ့ၣ်တဖၣ်ပှၤဖီၣ်န့ၢ်အီၤတဂၤ ခံဂၤသၢဂၤဘျီန့ၣ် အဝဲသ့ၣ်တဖၣ်န့ၣ် ပှၤမ့ၢ်စဲးအီၤဘျီန့ၣ် ပကတဲလဲၣ်န့ၣ် ပှၤသမံသမိးအီၤဘျီန့ၣ် အဝဲသ့ၣ်တဖၣ်န့ၣ် ပာ်ဖျါထီၣ်စ့ၢ်ကီးဒီး အမူအသကိးလၢအဖံးသကိးမၤသကိးတၢ်သ့ၣ်တဖၣ်န့ၣ် အိၣ်ဝဲဒၣ်, ဒီးတၢ်ဂ့ၢ်သ့ၣ်တဖၣ်န့ၣ် အဝဲ PDF သ့ၣ်တဖၣ် ဟံးထီၣ်ဝဲဒၣ် ပကတဲလၢ KPDF သ့ၣ်တဖၣ် ဟံးထီၣ်က့ၤမူဒါ ပှၤလၢအကြၢးလီၤလၢထီၣ်ပူၤမ့ၢ်ဂ့ၤ, ပှၤလၢအကြၢးဘၣ်တၢ်ကမၣ်မ့ၢ်ဂ့ၤန့ၣ် ကဟ့ၣ်ဝဲဒၣ် ကဟ့ၣ်သိၣ်ဟ့ၣ်သီဝဲဒၣ်အီၤဒ်အလီၢ်အိၣ်ဝဲဒၣ်အသိးန့ၣ် အဝဲတၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်ဒ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်ဘၣ်ဃးလၢ တၢ်ကစီၣ်လၢအဝဲန့ၣ် ကဆ့ၣ်အတၢ်ကစီၣ် ကွဲးပာ်ဖျါထီၣ်ဝဲဒၣ် ဒ်န့ၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခံခါတခါလၢ ယအဲၣ်ဒိးပာ်ဖျါန့ၣ်လီၤ. ဒီးတၢ်ကစီၣ်သၢခါတခါန့ၣ် ပှၤကွဲးဒုးအိၣ်ဖးရၣ်ညါ, နာ်က့ဒုးပတတဲလၢခိၣ်တီအခါ တၢ်ကစီၣ်ဒုးဟးထီၣ်တလံလီၤ. နလၢအဆိကတၢၢ်န့ၣ် ယကတဲလၢအဝဲန့ၣ် PDF လဲၤမၤစၢၤဝဲဒၣ် ပှၤဘၣ်ကီဘၣ်ခဲဖိအဃိသတးန့ၣ် အဝဲလီၤထွံသံဝဲဒၣ်တဂၤမ့ၢ်နီၤ. အဃိသတးန့ၣ် PDF အိၣ်သူၣ်လီၤသးဖဲယံာ်ဒၣ်ဆံမ့ၢ်နီၤ, သုးက့ခံဟီၣ်ကဝီၤဖဲန့ၣ်သ့ၣ်တဖၣ်န့ၣ် ဖဲလၢထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ကီဘၣ်ခဲ ဒီးဘၣ်ကွၢ်ဆၢၣ်မဲာ်ဒီးထံလုၢ်ဘၢတၢ်, ဒီးဘၣ်ကွၢ်ဆၢၣ်မဲာ်ဒီးအဝဲန့ၣ်တၢ်ကီတၢ်ခဲ ဖးဒိၣ်ဒ်န့ၣ်အဃိသတးန့ၣ် အဝဲပာ်ဖှိၣ်ထီၣ်လိာ်အသး, ဒီးကရၢကရိထီၣ်လိာ်အသး, ဒီးလဲၤမၤစၢၤဝဲဒၣ်တၢ်န့ၣ်လီၤ. ဒီးဖဲလၢအမၤစၢၤဝဲဒၣ်တၢ်ဆၢကတီၢ်န့ၣ် ခီပညီ ဖဲလၢအဝဲမၤစၢၤဝဲဒၣ်တၢ်ဆၢကတီၢ်န့ၣ် ပထံၣ်ဘၣ်လၢ အမၤစၢၤဝဲဆၢကတီၢ်န့ၣ် PDF ဖိတဂၤ နာ်က့မ့ၢ်စုတလံာ်တပျၢ် တလံာ်တပျၢ်ဒုးကယါတဘၣ်ဘၣ်, ကွဲးလၢဒၣ်ခီပညီလဲၤမၤစၢၤဝဲဒၣ်ကမျၢၢ်အဃိသတးဒီးအဝဲ ဘၣ်လီၤထွံသံဝဲဒၣ် ခီပညီန့ၣ် လီၤထွံသံဝဲဒၣ်လၢထံဒိၣ်အပူၤန့ၣ်မ့ၢ်နီၤ. အဃိသတးန့ၣ်ဒီးကဲထီၣ်ဝဲဒၣ်တၢ်ကီတၢ်ခဲန့ၣ်လီၤ. ဒီးတကးဒံးဘၣ်န့ၣ် ပကွၢ်ဒ်သိးအဝဲန့ၣ်န့ၣ် ပရဲလိာ်ကျိအကၢၢ်ခိၣ်လၢ PDF အိၣ်တၢ်လီၢ်သ့ၣ်တဖၣ်န့ၣ် ဒ်သိးအဝဲသုတဘၣ် ခီပညီန့ၣ်သုတဘၣ် ပကတဲလၢဒ်သိးသုတဘၣ် ထံဖိကီၢ်ဖိကမျၢၢ်တဂ့ၤအဂီၢ်န့ၣ် အဝဲဃုဝဲဒၣ်ကါဖးဒိၣ်သိး ကါဘဲဖိမ့ၢ်ဂ့ၤ ကါတီတၢ်မ့ၢ်ဂ့ၤဒီး တဲာ်လီၤဝဲဒၣ် ပကတဲ ဒ်သိးတဲာ်န့ၣ်တဖျၢၣ်တဖျၢၣ်တဖျၢၣ်ဒီးရဲၣ်ထီၣ်ဝဲဒၣ်လၢထံကၢၢ်နံၤန့ၣ် ပထံၣ်ဘၣ်လၢတၢ်ကဝီၤပူၤန့ၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်လၢ ယအဲၣ်ဒိးတဲလၢအဝဲန့ၣ်န့ၣ် PDF သ့ၣ်တဖၣ်မၤစၢၤတၢ်ဒ်န့ၣ်, ဒီးလၢအဂုၤအဂၤစ့ၢ်ကီးန့ၣ် တၢ်ကစီၣ်လၢတဖျါအီၤဒုး ကအိၣ်ဝဲဒီဒူၣ်ဒီထၢလီၤ. လၢတၢ်မၤစၢၤဒ်န့ၣ် တၢ်တိစၢၤမၤစၢၤဒ်န့ၣ် တကလုာ်ဒုး ကအိၣ်ခဲလၢာ်လီၤ. ဒီးပယီၤနာ်တၢ်ကစီၣ်ကွဲးလီၤစ့ၢ်ကီးဝဲဒၣ်လၢ ဃိၣ်လိာ်ကျိ ဒီတဘိန့ၣ် ပှၤအိၣ်လၢဃိၣ်လိာ်ကျိတုၤလၢဖးဒီးဖျိထီၣ်လၢတရူးကွၢ်ဆၢန့ၣ်, အဝဲပကတဲပှၤအိၣ်လၢဃိာ်နံၣ်ခိၣ်သ့ၣ်တဖၣ်န့ၣ် အဟံၣ်လီၤဘၢဃီလီၤဘၢ, ဒီးဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲသ့ၣ်တဖၣ်န့ၣ် အိၣ်ဝဲဒၣ်ကလုာ်ကလုာ်န့ၣ် အဝဲတၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်ဒ်န့ၣ်လီၤ. ဒီးဆူညါတခါ ယအဲၣ်ဒိးပာ်ဖျါလၢအဝဲန့ၣ်န့ၣ် ဘၣ်ဃးလၢ ရှမ်းပြည်တောင်ပိုင်း မ့ၢ်နီၤ ဖဲအ့လ့န့ၣ်, ဖဲမဟါန့ၣ် ခီဖျိလၢထံဒိၣ်အဃိသတးန့ၣ်န့ၣ် ပှၤမၤစၢၤလိာ်အသးဒုးန့ၢ်ဒီဒူၣ်မး, ဘၣ်ဆၣ်နာ်က့ပှၤကညီသံဝဲဒၣ်, ပှၤလီၤမၢ်ဒ်အဖၢမ့ၢ်, နာ်က့လီၤမၢ်လၢမ့ၢ်တၢ်ဂၤဒုး နမ့ၢ်လီၤမၢ်လၢပှၤဂၤဒုးကိးညါကဲ, နလီၤမၢ်လၢထံကျါဒုး အါတက့ၢ်လၢ အထံဆးအီၤမ့ၢ်နီၤ အါတက့ၢ်အသံလီၤ. အဝဲန့ၣ်လီၤမၢ်ဝဲဒၣ်ပှၤ 170 ဘျဲၣ် လၢတၢ်ကစီၣ် ခေတ်သစ် Media ကွဲးလီၤဝဲဒၣ်ဒ်န့ၣ် ဒီး People's Spring စ့ၢ်ကီးန့ၣ် ကွဲးလီၤဝဲဒၣ်ဒ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တခါလၢ ပဘၣ် ပခါဃီန့ၣ်မ့ၢ်နီၤ အဝဲန့ၣ်န့ၣ် ယအဲၣ်ဒိးပာ်ဖျါ ဒီး လီၢ်ခံကတၢၢ်တၢ်ကစီၣ်အိၣ်တခါ, အဝဲန့ၣ်ခါန့ၣ် ဘၣ်ဃးလၢမဲဆီဟီၣ်ကဝီၤ, တနံၤညါအံၤန့ၣ် အဝဲ ပှၤကွဲးဝဲဒၣ်လၢလံာ်ပူၤတခါ တဲဝဲဒၣ်လၢယိၤန့ၣ် ကစ့တၢ်အဃိသတးန့ၣ် ပှၤလဲၤထီၣ်က့ၤလီၤတၢ် န့ၣ် အဝဲကဘၣ်ပလီၢ်သး, ပှၤလၢအလံာ်တအိၣ်လဲၢ်တအိၣ်သ့ၣ်တဖၣ်န့ၣ် ကြၢးပလီၢ်သး. ဘၣ်မနုၤဃိလဲၣ်န့ၣ် ယိၤအကစၢ်ထံဖိကီၢ်ဖိဒၣ်လဲာ်န့ၣ် အဝဲသ့ၣ်န့ၣ် ကဆန္ဒပြက့ၤအခိၣ်အနၢ်, အဲၣ်ဒိးဆန္ဒပြလၢအခိၣ်အနၢ်ဒ်လဲၣ်န့ၣ် ခီဖျိလၢ ပှၤကီၢ်ပယီၤဖိမ့ၢ်နီၤ, ခီဖျိလၢပှၤကီၢ်ပယီၤဖိသ့ၣ်တဖၣ်ဟဲအိၣ်ဒ်သိးလၢမဲဆီး, ဒီးတနီၤနီၤန့ၣ် ဃ့န့ၢ်ဝဲဒၣ် ပကတဲပှၤကီၢ်ပယီၤဖိန့ၣ် တနီၤနီၤကျိၣ်စ့အိၣ်ဒီးဃ့န့ၢ်ဝဲဒၣ်တၢ်ခွဲးတၢ်ယာ်ဒီးဒိတၢ်ဂီၤန့ၣ် ကမ့ၢ်ဝဲဒၣ်တခါ, ဒီးခံခါတခါ ပှၤလၢအအိၣ်ဖျဲၣ်ထီၣ်သီသ့ၣ်တဖၣ်န့ၣ် အဝဲ UN မၤန့ၢ်အီၤအခး, ဒီး UN မၤန့ၢ်အီၤလံာ်လဲၢ်, ဒ်သိးလၢအဝဲကကဲထီၣ်ဒၣ်ယိၤအထံဖိကီၢ်ဖိအ citizen အဂီၢ်န့ၣ်လီၤ. လၢတၢ်ဂ့ၢ်တခါန့ၣ်အဃိသတးဒီး အဝဲကဲထီၣ်ဒၣ်တၢ်ကီတၢ်ခဲ လၢအဝဲန့ၣ်န့ၣ် ယိၤထံဖိကီၢ်ဖိအဂီၢ်ဒီး ကဲထီၣ်ဒ်လဲၣ်ပတသ့ၣ်ညါဘၣ်. နာ်က့ထဲတမံၤအီၤန့ၣ် ယဆိကမိၣ်သးလၢယိၤအီၤန့ၣ် သ့ၣ်ညါဝဲဒၣ်လၢပှၤတဂီၤအံၤ ပှၤတဖုအံၤ မ့ၢ်န့ၢ်ဘၣ်ဖုမ့ၢ်အိၣ်ဒီးတၢ်ဖံးတၢ်မၤ မ့ၢ်အိၣ်ဒီးလံာ်ဒီးလဲၢ်ဘၣ်န့ၣ် ခီပညီန့ၣ် ကမၤနၢၤအီၣ်ဃီၤဝဲန့ၣ် ကကဲထီၣ်တၢ်ကီတၢ်ခဲလၢအဂီၢ်. အဃိသတးန့ၣ်ဒီး တဲဝဲဒၣ်တၢ်ကစီၣ်ဒီးကွဲးလၢ်လၢမဟါလံ, ကွဲးလၢ်တနံၤညါအံၤန့ၣ် 18 သီ, အဝဲန့ၣ်န့ၣ် ယိၤန့ၣ် အဝဲကဆန္ဒပြဝဲဒၣ်အခိၣ်အနၢ်လၢထံးစပါ, အဃိသတးန့ၣ် လူၤဆူၣ်ယ့ ပကတဲလၢပှၤဟံးတၢ်ဘံၣ်တၢ်ဘၢသ့ၣ်တဖၣ်န့ၣ် ကလီၤဝဲဒၣ်တၢ်ဘံၣ်တၢ်ဘၢ ခီပညီန့ၣ် တံၢ်ဖးလီၤမး တဲဝဲကွဲးဟီဒ်န့ၣ်, အဃိသတးန့ၣ် ဟ့ၣ်ပလီၢ်ဝဲဒၣ် ပှၤလဲၤတၢ်ဖိက့ၤတၢ်ဖိသ့ၣ်တဖၣ် ကိးဂၤဒဲး ပှၤလၢအတအိၣ်ဒီးလံာ်ဒီးလဲၢ်သ့ၣ်တဖၣ်န့ၣ် ကြၢးပလီၢ်သးလၢတၢ်ဂ့ၢ်ဝဲန့ၣ်လီၤ. အဃိသတးန့ၣ် ပှၤလၢလဲၤတုၤက့ၤတီၤသ့ၣ်တဖၣ်န့ၣ် စံးဝဲဒၣ်လၢ တဘျီညါအံၤနာ်က့န့ၣ် မဲဆီးန့ၣ် တဘျီတခီၣ်န့ၣ် ဒ်သိးလၢထံကျိကၢၢ်နံၤမ့ၢ်နီၤ လီၤဒ်သိးလၢကိးကိၢ်ထံကျိကၢၢ်နံၤမ့ၢ်ဂ့ၤ လၢမဲဆီးထံကျိကၢၢ်နံၤ တုၤထီၣ်လၢ အဝဲန့ၣ် တုၤလီၤလၢသ့ၣ်ဘီဘိအမ့ၢ်ထံဆၢကီၢ်ဆၢန့ၣ် ယိၤအသုးသ့ၣ်တဖၣ်န့ၣ် လီၤဝဲဒၣ် spray ဒီးလီၤဝဲဒၣ် ပကတဲ တၢ်ဘံၣ်တၢ်ဘၢန့ၣ် အါထီၣ်ဟံးထီၣ်ဝဲဒၣ်ဃံထီၣ်န့ၣ်လီၤ. အဝဲန့ၣ်တၢ်ကစီၣ်လၢတနံၤညါအံၤန့ၣ် ယကတဲအီၤန့ၣ်မ့ၢ်ဒၣ်တၢ်သ့ၣ်တဖၣ်လီၤ. တၢတၢတခါန့ၣ် သုးက့သၢမၤန့ၢ်ဝဲဒၣ် တၢ်လီၢ်တတီၤ ဒီးတၢ်ခံခါတခါန့ၣ် အဝဲန့ၣ်န့ၣ် ဘၣ်ဃးလၢ ကဆ့ၣ်ကီၢ် ပှၤဖီၣ်န့ၢ်ဝဲဒၣ် ပှၤလၢမၤသကိးတၢ်ဒီးပယီၤ, ဒီးတၢ်သၢခါတခါန့ၣ် မ့ၢ်ဝဲဒၣ်ထံဒိၣ်, ဒီးပှၤကညီဒုးအိၣ်ဒၣ်သိၣ်သးကိးဂၤဒဲးလီၤ. PDF ဒီးအဲၣ်ဒိးမၤစၢၤ, KNU ဒီးအဲၣ်ဒိးမၤစၢၤ, ပှၤကိးဂၤဒဲးလီၤ. ဒ်သိးကဆ့ၣ်အီၤဒီးအဲၣ်ဒိးမၤစၢၤ, ဒီးလၢ စကစ န့ၣ် အဲၣ်ဒိးမၤစၢၤ, ဒ်သိး AA န့ၣ် ယထံၣ်လၢ တၢ်ကစီၣ်ပူၤန့ၣ် အဝဲသ့ၣ်တဖၣ် မၤစၢၤဝဲဒၣ်ထံဖိကီၢ်ဖိဒီဒူၣ်မ့ၢ်နီၤ. အဃိသတးန့ၣ်ဒီး ကဲထီၣ်ဝဲဒၣ်တၢ်တခါလၢ ပကတဲ hot news ဒ်သိးခဲအံၤန့ၣ် ဘၣ်ဃးလၢထံဒိၣ်ဃိၣ်ယွၤတခါန့ၣ် ကဲထီၣ်ဒၣ် hot news န့ၣ်လီၤ. အဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢပအဲၣ်ဒိးပာ်ဖျါန့ၢ် ပပုၢ်ပဝဲၢ် လၢအိၣ်လၢလီၢ်ကံသ့ၣ်တဖၣ် ကသ့ၣ်ညါဝဲဒၣ်ပဂ့ၢ်ပကျိၤန့ၣ်လီၤ. ဒီးတၢ်ကစီၣ်လၢယတဲဟီဒီးအဝဲဒီး ပယီၤကျိာ်ဟီဒီး အိၣ်ခဲလၢာ်လံမ့ၢ်နီၤ, အိၣ်ခဲလၢာ်လံ. အဃိသတးဒီး ပုၢ်ဝဲၢ်လၢဟ့ၣ်ဂံၢ်ဘါပှၤလၢကညီစှီၤကျိာ်အဃိသတးဒီး မ့ၢ်ဒၣ်ပတဲဖျါထီၣ်က့ၤန့ၣ်လီၤ. မ့မ့ၢ်လၢပှၤလၢအနၢ်ပၢၢ်လၢပယီၤသ့ၣ်တဖၣ်အီၤဒီး တနီၤနီၤတၢ်ကစၢ်ကဖးလၢပယီၤတၢ်ကစီၣ်အပူၤန့ၣ် အိၣ်လီၤမ့ၢ်နီၤ. အဃိဒီးအဝဲဒီး မ့ၢ်ဒၣ်လၢကညီဖိလၢ အကနၣ်ဃုာ်ပယီၤကျိာ်တမံၤက့ဘၣ်, ဒၣ်တဲဃုာ်ပယီၤတမံၤအဃိသတးဒီး ပတဲပျါန့ၣ်လီၤ. မ်သုကအိၣ်ဆူၣ်အိၣ်ချ့ကိးဂၤဒဲးန့ၣ်တက့ၢ်. တၢ်ဘျုး.